တဝဲသးပှၢ် တကျီၢ်ဒီး တကျီၢ်ဒီးဘျီလဲၤအိၣ်ဖှိၣ်, တဝဲ တၢ်မဆါတနံၤ သးကဘၣ် ပျီက့ၤသးမံၤမး, တဝဲသးပှၢ်မံၤလၢထံၣ်ခံပူၤ လၢအဖိလံၤအီၤဒီး တဝဲသးပှၢ် နမ့ၢ်ပျီက့ၤပမံၤဒ်မ့ၢ်ဒ်န့ၣ် ပကသုးလၢတၢ်ဖီလာ်စၢၤ, တၢ်ဖီလာ်စၢၤဒ်တလိၤဘၣ် သုးထီၣ်ဝဲလၢဖီခိၣ်မး, ပကသုးတၢ်ဖီလာ် မ့ၢ်တၢ်ဖီလာ်ထီၣ်အထွံၣ်လံၣ်ပူၤဒီး အဝဲခါထွံၣ်ခံပူၤဒီး သုးလၢတၢ်ဖီလာ်လီၤ အဝဲထွံၣ်ခံပူၤ ထွံၣ်လံၣ်ပူၤ, မ့ၢ်သုးထီၣ်လၢဖီခိၣ်အထွံၣ်မဲာ်ကိညါကဲ, တဝဲသးပှၢ်တဲသုးလီၤလၢ သုးလီၤလၢထးစဲး တဝဲပကနၣ်မုာ်လၢလာ်တပၤလီၤမး, သုးလီၤလၢလာ် မ့ၢ်တဝဲသးပှၢ်တဲဟိဟိကအိၣ်ဒီးဖဲအလီၢ်န့ၣ် တဘၣ်ပျီဝံၤပျီဝီၤလၢ ထွံၣ်ခံပူၤဒီးထွံၣ်ခံပူၤဒီး ဖဲအံၤ ပှၤဟဲဝဲလီၤလံ ပကိးလီၤတၢ်လီၤ, တၢ်နံၤညါဖဲအံၤခုးမး, တၢ်လီၢ်အံၤခုး, ခုးအိၣ်လၢကၠိခိၣ်ကၢၤလီၤ, ကိးတဂ့ၤတၢ်ဖီလာ်န့ၣ်, လၢတၢ်ဖီလာ်န့ၣ် ကိးလီၤတဂ့ၤ ကိးလီၤဖဲသးလီၤ ကိးလီၤဆူထးလီၤ, ကိးလံ သုကွၢ် ဖိမုၣ်မ့ၢ်ဝဲ မ့ၢ်သုဒ့မုၣ်မ့ၢ်ဝဲန့ၣ် မ့ၢ်ဟဲပာ်ဖဲလိၣ်တဂၤ, တဲ ဘၣ်မ့ၢ်ပာ်မုၣ်နီၤ မုၣ်နီၤပာ်သး ပှၤညီလၢယတဝီန့ၣ် အဝဲထီကတၢၢ်အဝဲလီၤမး ထီကတၢၢ်, လၢဖိသၣ်ခွါခဲလၢာ်အကျါန့ၣ် ထီကတၢၢ်ဝဲလီၤ, အိၣ်ဝဲဒၣ်ခွံပ့ၣ် ခွံပ့ၣ်ကီၢ်ကွၢ်တၢ်ဂီၤဖျးဖုးန့ၣ် မ့ၢ်ထိၣ်လၢပယိၤခွံပ့ၣ်မး, ယဲန့ၣ် ယအိၣ်လီၤယဲၢ်ပ့ၣ်, ပကညီန့ၣ်အါတက့ၢ်အိၣ်လီၤယဲၢ်ပ့ၣ် ဃုပ့ၣ်နွံပ့ၣ်ယဲလီၤ အဝဲတခွံပ့ၣ်မး, ထီကတၢၢ်လီၤ, လၢဂၤဒီးခံဂၤတဂၤ, ဒီတခွါ, ပှၤအိၣ်လၢယတဝီပှၤကိးလၢထီမုၢ်ထီမုၢ်, အဝဲန့ၣ် ဂၤထီဟဲၣ်ဖိ, ကိးထီဟဲၣ်ဖိတဂၤထီမုၢ်တဂၤ, ပှၤဒီတခွါကယၤနံၤယဲန့ၣ်မး, နမ့ၢ်ဟဲလၢယတဝီဒီးနကးအကျဲလီၤကဲနီၤ, ကိးလၢကိးတၢ်ဂၤကိး, ကျဲမ့ၢ်ကးလၢထီမုၢ်ထီဟဲၣ်ဖိန့ၣ်ကျဲဒၣ်တဂၤ သ့ၣ်ကါလီၤခဲန့ၣ်တဘဲ, အကိးဝဲတတ့ၢ်ဒီးဝဲ, သီၣ်ထီၣ်လံ, တလီၤလီၤ, ပကဟဲထီၣ်ဖိ, ပကဘၣ်ဟဲထီၣ်ဖိလဲၣ်လဲၣ်, အကိးသ့ၣ်ဖိဟဲကထီၣ်ဒ်န့ၣ်, အကိးသ့ၣ်ဖိလဲၣ်လဲၣ် ပနၢ်လၢဖါတံၢ်အံၤတဲဝဲ အတမ့ၢ်ဘၣ်, တၢ်ပနၢ်အံၤအိၣ် 3 နံၣ်လံ, တဲဝဲသးဝဲသးကွၢ်လၢအနၢၤကံၢ်မး, အနၢၤကံၢ်န့ၣ် တကံၢ်ဒီးတနံၣ် တကံၢ်ဒီးတနံၣ် နပနၢ်အံၤအိၣ်ဝဲဒၣ် 3 နံၣ်, နပနၢ်အိၣ် 2 နံၣ်လီၤ တမ့ၢ်ဘၣ်, ဖါတံၢ်အံၤန့ၣ်တဲဝဲ ယပနၢ်အံၤ 3 နံၣ်လံမး, မီၢ်ခိၣ်န့ၣ်တဲဝဲသးကွၢ်လၢအနၢၤဒီး အဝဲခံကံၢ်ဒီးအိၣ် 2 နံၣ်လီၤ အဝဲ ဟးဒၣ်တံၤဘိတလံၤ မ့ၢ်ကနကွၢ်ယတၢ်တဘိမး, မ့ၢ်တအိၣ်တနံၣ်လီၤ အိၣ်တကံၢ်လီၤ, ယဒၣ်အုၣ်ဘၣ်, မၤလၢတံၤဘိဟးဒၣ်တလံၤတၢ်အိၣ်တကံၢ်လီၤ အိၣ်တနံၣ်လီၤ, လၢမီၢ်ခိၣ်တဲ လီၤကတၢၢ် တပၢ်ပၢ်ဆူၣ်သးမၤကနၤ, ဝဲဒီး ဖိသၣ်ခွါဆံးဆံးလီၤ, သ့ၣ်တဖၣ်, အဖိသၣ်ခွါဆံးနာ်က့ အဖိသၢဂၤလီၤမး, စီၤပၤဘၣ်ဆၣ်ဖိသၢ တၢ်မၤအမါ အတၢ်သးဘၣ်ဖှီၣ်လၢအဃိ အဖိအါတလၢအဃိန့ၣ် အမါစၢၤယကိး, တၢ်မၤစၢၤကိးလၢအလံၣ်ဆူၣ် စၢၤသံလီၤ. ဒီးကွၢ်နၤကၠီ, မ့ၢ်ဘၣ်ဖုမုၢ်ထံဝဲ, အ့ရှဲလၢနသး, ကိၢ်လၢၤဘၣ် ဒူကျူလံ, မၤမၤ တဲကလီၤဝါကနၤဝဲ, ယိၣ်လီၤကလီၤဝါစ့ယၤ, အံၤဒီးစီၤစဘရ့ဝဲ, တကျီဃီဝဲခီၣ်ထံးက့မး, အံၤဒီးစီၤစဘရ့, နကျီလီၤလၢအညံလၢဖီခိၣ်ဘၣ်န့ၣ်, အတက့ၤလီၤဝဲအသးလီၤ. ကံၣ်နီၣ်ဂၤတဂ့ၤ ကံၣ်နီၣ်ဂၤတဂ့ၤ ပၢ်ဆူၣ်သး, တဘၣ်ဝး, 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 န့ၣ်လီၤ. အယဲ နကွၢ်ဃီၤဖဲနထီၣ်ထူၣ်န့ၣ် နဆဲးထီၣ်လၢ ပှၤကွၢ်တိၢ်ကၠီၤသ့ၣ်စဲနီၢ်ဖိဝဲကျဲ ကနဲဃီဃဲပာ်, ဃဲပာ်တ့တက့ၢ်, ဃဲပာ်, စီၤဃဲပာ်ကိးသ့ၣ်နီၢ်ကၠါနး, နကွၢ်မး, လၢနစီအံၤတကလုာ်နီတစဲး, တူၢ်လဲၤလဲၤလီၤတကလုာ်နီတစဲး, မ့ၢ်လၢ အကျိာ်သ့ၣ်အန့ၣ် ကၠါနးအပူၤ ခံမ့ၢ်ယဲၢ်ပီၢ်ပှဲၤပှဲၤ, စီၤနီတစဲး နစီၤန့ၣ် ကီၢ်သၣ်, ကမၤမး, တၢ်တိၢ်ဟဲ, ကသူထံ, ဒ်သၣ်, လဲၤလဲၤ, ဝါလီၤဟီ ဝါလီၤဟီ, ဒိၣ်ပိာ်ခွါဘၣ်မ့ၢ်ယဲအံၤ, ဒိၣ်ပိာ်ခွါမ့ၢ်ဘူၣ် ပညါလၢသ့ကံ ခဲန့ၣ်, ပကစၢၢ်ခိၣ်ဘူၣ်မံၤ, ဝဲဘံထံဆးလီၤ, ဟီၣ်ခိၣ်လဲၤထီၣ်လံ, ဟီၣ်ခိၣ်လဲၤထီၣ်ဒီး, ဘၣ်နီတမံၤ, ပကိၢ်တၢ်ဖိအီၣ်မ့ၤလၢတတၢၢ်လီၤ, ပဟဲတၢ်ဖိဒီးဘၣ်အီၣ်လၢခံလီၤ, ဟဲတၢ်ဖိဒီးလီၤလံ တၢ်ခီဟဲမၤတၢ်လၢသ့ၣ်သးလိၤကဲၤ, သ့ၣ်သးလိၤခြါဒီး, အီၣ်နၤက့နၤကၠိလီၤနီၤ, တၢ်တအိၣ်နီတမံၤ, အီၣ်လီၤသ့ၣ်သးလိၤကလီၤကဲခါဒီး ဒံဒိဘျဲၣ်ဒီး တၢ်တိၢ်ဟဲကလီၤခါန့ၣ် ပှၤကျါဟဲက့ၤတုၤဒ်ကၠီဒံးဒီး, ပှၤဟဲတၢ်ဖိကျါဟဲက့ၤတုၤထဲပှၤကိၢ်သ့ၣ်ဖိလဲၤလဲၤလီၤ.